ဂီၤနံၤဟါနၤလၢအဂ့ၤ ကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ခဲလၢာ် ပသးအိၣ်ဆၢဂ့ၤဆၢဝါလိာ်သကိးပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါဒ်ပအိၣ်ဒီး ပမ့ၢ်တဲလၢပှၤတမှံၤလၢတၢ်ကစီၣ် ဖဲဒ်ပတဲလၢပှၤတမှံၤ မ့မ့ၢ်ကွၢ်လၢတၢ်ရ့လိာ်သးနီၢ်ခိဘၣ်ဒ်ပမ့ၢ်ဒၣ် ပတယံၤတဘူးလိာ်ပသးဘၣ်. အဃိန့ၣ်ဒီး တချုးဒံးလၢပလဲၤလၢတၢ်တဲသကိး တၢ်ဂ့ၢ်တၢ်ကျိၤအကလုာ်ကလုာ်ဒံးဘၣ်န့ၣ်ဒီး ပသးအိၣ်တူၢ်လိာ်မုာ် ကီၢ်သူလ့ၤဖိမုၣ်ဖိခွါလၢအိၣ်တၢ်လီၢ်ကိးတီၤဒဲး ပကတဲတ့ၢ်မးလၢအိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. ဒီးတၢ်ဂ့ၢ်လၢ ပကတဲသကိးဟီဒီးအဝဲ ပပှၤတမှံၤမ့ၢ်ဂ့ၤ, ပကီၢ်လီၤဝါမ့ၢ်တဲကီၢ်လီၤဝါဒီး အဝဲ special guest အဝဲဒၣ်အခီပညီဒီး အဝဲကတဲဒၣ်ပှၤဟဲလၢသုးက့ခံတကပၤ, ဘၣ်သ့ၣ်သ့ၣ်လၢပှၤတနီၤနီၤဒီးဖီၣ်ဝဲကန့ၢ် ဒီးတနီၤနီၤဒီးတန့ၢ်ခဲလၢာ်ဘၣ်. နာ်က့အီၤန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ ပကအိၣ်ခိးကနၣ်သကိး မ့ၢ်ဒၣ်ကမျၢၢ်န့ၣ်လီၤ. ပကကတိၤတၢ်ဒ်သိးကမျၢၢ်အသိး ပကပာ်ဖျါထီၣ်ပတၢ်ထံၣ် ဒီးပတၢ်လိၣ်ဘၣ်ဒ်ကမျၢၢ်အသိးန့ၣ်လီၤ. အဝဲန့ၣ်ပအဲၣ်ဒိးတဲဆိဘၣ်စၢၤ ကိးနီၢ်ဂၤဒဲး ပှၤလၢဒိကနၣ်တၢ်ဖိသ့ၣ်တဖၣ်, ဒီးတချုးလၢပလဲၤလၢတၢ်နၢ်ဟူဒံးဘၣ် တၢ်ကတိၤတၢ်ပာ်ဖျါကလုာ်ကလုာ်ဘၣ်န့ၣ်ဒီး ပသးအိၣ်တူၢ်လိာ်မုာ်က့ၤကီၢ်သူလ့ၤဖိမုၣ်ဖိခွါဆူ ကီၢ်သူလ့ၤ Direction Reconciliation Center ကဒီး အသီတဘျီန့ၣ်လီၤ. ခဲအံၤဒ်ပက့ၤလီၤက့ၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤ, လၢနကတဲဒီး ပဟ့ၣ်လီၤခဲလၢာ်ခဲဆ့လီၤ. နာ်က့တချုးလၢနတဲတၢ်ဂ့ၢ်တၢ်ကျိၤဘၣ်ဒီး တဲပၠးန့ၢ်ပှၤလၢနမံၤနသၣ်ကသ့ဧါ မ့ၢ်နအိၣ်ဟဲတၢ်လီၢ်ဖဲလဲၣ်ကသ့ဧါ, မ့ၢ်တသ့ဘၣ်ဟီဒီးတဘၣ်နီတမံၤဘၣ်, မ့ၢ်သ့ဟီဒီးတဲ မ့ၢ်တသ့ဘၣ်ဟီဒီးတဲဒၣ်ရဲၣ်လၢ တၢ်လၢအိၣ်လၢနသးပူၤဒ်နမ့ၢ်ကမျၢၢ်တဂၤအသိးန့ၣ် ဒိးဒုးသ့ၣ်ညါ နတံၤဖိသကိးဖိန့ၣ် ဒိးဒုးသ့ၣ်ညါနခိၣ်နနၢ်တၢ်လၢအိၣ်လၢနသးပူၤသ့ၣ်တဖၣ်န့ၣ်ဒီး မ့ၢ်ကဲပက့ၤလီၤတၢ်ဆၢကတီၢ်လၢနစုပူၤလၢလၢပှဲၤပှဲၤလီၤမး. တၢ်ဘျုး တၢ်ဘျုးလီၤ. ဟါနီၢ်ကတီၢ်နၣ်ရံၣ်ခဲအံၤ ယစံးဘျုးဘၣ် ကစၢ်ယွၤ လၢပာ်မူဒံးယၤ ဒီးဟ့ၣ်ဒံးယၤတၢ်ဂံၢ်တၢ်ဘါ, အဃိဒီးဟါနီၢ်ကတီၢ်နၣ်ရံၣ်ခဲအံၤ တၢ်လၢယအဲၣ်ဒိး ပာ်ဖျါထီၣ်ယတၢ်ထံၣ် ဒ်သိးယမ့ၢ်ကမျၢၢ်တဂၤအတီၢ်, အဃိဒီး ယအဲၣ်ဒိးစံးဘျုးဘၣ်က့ၤ ပဒီပုၢ်ဝဲၢ်တဂၤလၢ ဒ်သိးပသ့ၣ်ညါဒံးအသိးလီၤ. ဝဲဒၣ်န့ၣ် မၤတ့ၢ်ဝဲလၢ တၢ်ကစီၣ် ဘိးဘၣ်ရၤလီၤလၢ ဒ်သိးပကသ့ၣ်ညါအဂီၢ်လီၤ. အဃိယစံးဘျုးဘၣ်စ့ၢ်ကီးလီၤ. အဂ့ၢ်ဒ်လဲၣ် တၢ်လၢယအဲၣ်ဒိးတဲဟါနီၢ်ကတီၢ်နၣ်ရံၣ်ခဲ တၢ်လၢယတၢ်ထံၣ်တၢ်ကလဲၤဘၣ် ဒ်ယမ့ၢ် ပှၤကညီတဂၤ ဒီး ယတၢ်အိၣ်မူယတၢ်လဲၤခီဖျိ တၢ်လၢယကလဲၤဘၣ် တၢ်လၢယတူၢ်ဘၣ် တၢ်လၢယသ့ၣ်ညါအီၤသ့ၣ်တဖၣ် တၢ်ယအဲၣ်ဒိးပာ်ဖျါအီၤတစဲးဖိညါန့ၣ်မ့ၢ်နီၤ. အဃိဒီး ယအဲၣ်ဒိးဃ့ကညးဘၣ်ယခိၣ်ယနၢ် ယသုးမုၢ်သံၣ်ဘိမ့ၢ်ဂ့ၤ ယပှၤကမျၢၢ်ထံဖိကီၢ်ဖိခဲလၢာ်ခဲဆ့ ယအဲၣ်ဒိးဃ့ကညးဆိဘၣ် ယတၢ်ပာ်ဖျါဒီးယတၢ်ထံၣ် ဒ်သိးယအဲၣ်ဒိးဟ့ၣ်ဒီးယတၢ်ထံၣ်န့ၣ် မ့တမ့ၢ်တၢ်လၢအဘၣ်ဘျီးဘၣ်ဒါ မ့တမ့ၢ်တၢ်လၢ ဘၣ်ဝဲဒီး ပဝဲဒၣ်ပကတဲလဲၣ် ထံရူၢ်ကီၢ်သဲးအတၢ်လဲၤကျဲဒီး ဝံသးစူၤဘၣ်ယၤ တၢ်လၢယအဲၣ်ဒိးတဲဆိဝဲန့ၣ်နီၤ. အဃိဒီး အခဲတၢ်လၢယအဲၣ်ဒိး ဒုးနၢ်ပၢၢ်က့ၤယပှၤကလုာ်ပှၤကညီ ထံဖိကီၢ်ဖိကိးဒံနီၢ်ဂၤဒဲး တၢ်လၢယလဲၤခီဖျိဘၣ် နံၣ်လါ တၢ်အိၣ်သးလၢအပူၤကွံာ်သ့ၣ်တဖၣ် ဒ်သိးယကလၢၤဘၣ်ဒီးယနၢ်ပၢၢ် ဒီးယသ့ၣ်ညါတ့ၢ်တၢ်အိၣ်သးအဖီခိၣ်န့ၣ် ယမ့ၢ်ဘၣ်ကွၢ်က့ၤလၢနံၣ်လါလၢအပူၤကွံာ် ယန့ၣ် ယဟဲဘၣ်လၢ တၢ်အိၣ်ကီၢ်ရ့ၣ် သုးက့ခံတကပၤ အဃိဒီး ဒ်ယကလၢၤဘၣ်က့ၤ ယတၢ်အိၣ်ကီၢ်ရ့ၣ်သုးက့ခံ ယခိၣ်ယနၢ်လၢအလဲၤပူၤကွံာ် ဒ်အမ့ၢ်ဘိဘီနံၤတဂၤ အတၢ်တီခိၣ်ရိၣ်မဲလၢပတၢ်အိၣ်ကီၢ်ရ့ၣ်အကတီၢ် မ့ၢ်ပှၤတဂၤ ယထံၣ်မ့ၢ်နီၤ မ့ၢ်ပှၤတဂၤလၢအတီခိၣ်ရိၣ်မဲတီတီလိၤလိၤ လၢလၢပှဲၤပှဲၤလၢအပှၤကလုာ်အဂီၢ် ဒ်သိးအပှၤကလုာ်ကန့ၢ်ဘၣ်က့ၤထံသဘျ့ကီၢ်သဘျ့အဂီၢ်န့ၣ် တီခိၣ်ရိၣ်မဲဝဲတီတီလိၤလိၤ. အဃိန့ၣ် တၢ်လၢယအဲၣ်ဒိးတဲဒီး ယထံၣ်ဒီးယကလၢၤဘၣ်ယၤန့ၣ်မ့ၢ်နီၤ. အဃိန့ၣ်ဒီး လၢနံၣ်လါလၢအပူၤကွံာ် ဒ်သိးယတဲတ့ၢ်အသိးလီၤ. ဒ်သိးယခိၣ်ယနၢ် ယသုးခိၣ်သုးနၢ်လၢအပူၤကွံာ်လၢဘိဘီနံၤအတၢ်တီခိၣ်ရိၣ်မဲတၢ်လဲၤကျဲ တၢ်တုၤဆူလဲၤကျဲက့ၤအဖိအလံၤ ယထံၣ်မ့ၢ်တၢ်လၢအဂ့ၤလၢယဂီၢ်လီၤ. အဃိဒီးကတီၢ်ကဒါရံၣ်ခဲအံၤန့ၣ် ယကွၢ်ကဒါက့ၤတၢ်အိၣ်သးထံရူၢ်ကီၢ်သဲး ဖျါဘၣ်ယၤအသး, တၢ်လၢဖျါအသး, တၢ်လၢယအဲၣ်ဒိးတဲ, မၤသးဒ်သိး ပခိၣ်ပနၢ် ပှၤလၢအတီခိၣ်ရိၣ်မဲပှၤကတီၢ်ခဲအံၤန့ၣ် တလိၣ်ဘၣ်က့ၤအထံသဘျ့ကီၢ်သဘျ့ တလိၣ်ဘၣ်က့ၤအပှၤကလုာ်အတၢ်ခွဲးတၢ်ယာ်ဘၣ်. အဃိန့ၣ် တၢ်လၢယအဲၣ်ဒိးတဲ အဃိန့ၣ် ပကကွၢ်ဆိကမိၣ်ထံက့ၤတၢ်အိၣ်သးသ့ၣ်တဖၣ် လ့ၤတ့ၢ်လ့ၤဒီး တဂၤလၢပလီၢ်ပကျဲပသနၢၣ်ဒၣ်ပဝဲ ဒ်သိးပမ့ၢ်ကမျၢၢ်တဂၤအသိး ဒ်သိးပပှၤကလုာ်ကန့ၢ်ဘၣ်က့ၤအတၢ်ခွဲးတၢ်ယာ်တၢ်သဘျ့အဂီၢ်န့ၣ် ပကဆိကမိၣ်သကိး ဒီးပကဂဲၤလိာ်သကိး ပကတဲသကိး မ့ၢ်ဒၣ်တၢ်တခါလၢယအဲၣ်ဒိးပာ်ဖျါ ဒီးပကဆိကမိၣ်ထံ တဂၤလၢပလီၢ်ပကျဲပသနၢၣ် မ့ၢ်ကတီၢ်ခဲအံၤဒီးပခိၣ်ပနၢ်လၢအတီခိၣ်ရိၣ်မဲပှၤ ဒီးကဘၣ်တၢ်လၢပဂီၢ် မ့ၢ်အကဲဘျုးလၢပဂီၢ်ဧါ, မ့တမ့ၢ်မ့ၢ်တကဲဘျုးလၢပဂီၢ်ဧါ, တၢ်လၢယအဲၣ်ဒိးတဲဒ်မ့ၢ်နီၤ, ကဲဘျုးမ့ၢ်တကဲဘျုးမ့ၢ်ဂ့ၤ တၢ်လၢယအဲၣ်ဒိးတဲဒ် ပကကွၢ်ကဒါက့ၤလၢ ပတၢ်ပၢၢ်ဆၢအတၢ်လဲၤကျဲလၢအခီၣ်ထံး တုၤလၢကတီၢ်ခဲအံၤန့ၣ် ပကကွၢ် ဒီးပကဆိကမိၣ်သကိး ပုၢ်ဝဲၢ်သရၣ်သမါအါဒံအါဂၤ ပကဆိကမိၣ်သကိး ဒီးတၢ်လၢအဘၣ်န့ၣ် ပကဟံးန့ၢ် တၢ်လၢတဘၣ်န့ၣ် ပတၢၢ်ကွံာ်လီၤ. အဃိန့ၣ် ပကဘၣ်ကွၢ်ကဒါက့ၤတၢ်အိၣ်သးဒ်သိးယထံၣ်အသိးမ့ၢ်နီၤ. အဃိန့ၣ် ဆိကမိၣ်သကိး ကတီၢ်ခဲအံၤ ပပှၤကလုာ် ပခိၣ်ပနၢ် လၢကလဲၤန့ၢ်ပှၤလၢကျဲသဘျ့ဧါ, လၢတၢ်န့ၢ်က့ၤအထံသဘျ့ကီၢ်သဘျ့အဂီၢ်ဧါ, မ့တမ့ၢ်မ့ၢ်ကလဲၤက့ၤလၢကျဲဖဲလဲၣ်တဘိလဲၣ်န့ၣ် ပကဆိကမိၣ်ဒီးပာ်သူၣ်ပာ်သးသကိးကိးဂၤဒဲးမ့ၢ်နီၤ. တၢ်လၢယအဲၣ်ဒိးတဲဒ်န့ၣ်တခါ ဝံၤလီၤန့ၣ် ပကွၢ်ကဒါက့ၤဒ်သိး ပသရၣ်သမါ ပခိၣ်ပနၢ် ဒီးပှၤဘၣ်မူဘၣ်ဒါအါဂၤလၢအတၢ်ထံၣ်အတၢ်ပာ်ဖျါ အတၢ်သ့ၣ်ညါနၢ်ပၢၢ်ဖီခိၣ်န့ၣ် ဟ့ၣ်ထီၣ်ဝဲတၢ်ထံၣ်ခဲလၢာ်ခဲဆ့လံ. အဃိန့ၣ် ပကပာ်သူၣ်ပာ်သးသကိး တၢ်လၢအဂ့ၤပကမၤသကိး မ့တမ့ၢ်ဒီးပကစူးကွံာ် မ့ၢ်တၢ်တခါလၢယအဲၣ်ဒိးတဲလၢကတီၢ်နၢ်တက့ၢ်မ့ၢ်နီၤ. အဃိဒီး တမ့ၢ်လၢယပာ်ဒ့ၣ်ပာ်မၤပှၤညါနီတဂၤဘၣ်. ပှၤတခါလၢပကဆီၣ်ထံက့ၤ ပတၢ်အိၣ်သးသ့ၣ်တဖၣ် ဒီးပတၢ်မိၣ်န့ၢ်သးလီသ့ၣ်တဖၣ် ယသးအိၣ် ယတၢ်ထံၣ် အဃိန့ၣ် ပတၢ်အိၣ်သး ပတၢ်မိၣ်န့ၢ်သးလီသ့ၣ်တဖၣ်န့ၣ် ပကဘၣ်လဲၤအကျိၤအကျဲဒ်လဲၣ်န့ၣ် ယဆၢမုၢ်လၢ်လၢ ယပုၢ်ယဝဲၢ် ပုၢ်ဝဲၢ်ကိးဒံနီၢ်ဂၤဒဲးမ့ၢ်ဂ့ၤ, သရၣ်သမါမ့ၢ်ဂ့ၤ, ခိၣ်နၢ်မ့ၢ်ဂ့ၤ, ပကဆိကမိၣ်သကိးက့ၤ မ့ၢ်ဒၣ်တၢ်လၢယအဲၣ်ဒိးတဲလၢကတီၢ်နၢ်တက့ၢ်တဆံတ့ၢ်လီၤမ့ၢ်နီၤ. တၢ်ဘျုး မ့ၢ်တၢ်ဘျုးဒိၣ်မးန့ၣ်လီၤ. အဝဲအံၤမ့ၢ်ဒၣ်ကမျၢၢ်တဂၤအတၢ်ပာ်ဖျါန့ၣ်လီၤ. ပခိၣ်ပနၢ်ဂဲၤလိာ်လၢန့ၣ်ဒုး ဘၣ်သ့ၣ်သ့ၣ်ကယၢၤတဘၣ် ပကဂဲၤလိာ်ထံသဘျ့ကီၢ်သဘျ့လီၤ. ယဆိကမိၣ်သး ကဂဲၤလိာ်လၢပှၤကလုာ်အဂီၢ်တၢ်သဘျ့တၢ်ခွဲးတၢ်ယာ်လီၤ. နာ်က့ဒီး ဘၣ်မနုၤလၢပလၢပအိၣ်လၢထံချၢကီၢ်ချၢ ဘၣ်မနုၤပထံၣ်လၢအတလီၤဂာ်လၢ အတလီၤဂာ်လၢပှၤဂဲၤလိာ်ကွဲ ပှၤကဂဲၤန့ၢ်လၢထံသဘျ့ကီၢ်သဘျ့ပှဲၤပှဲၤဘၣ်လဲၣ်. ဒီးဘၣ်မနုၤလၢပဘၣ်ထံၣ်တၢ်ဒ်န့ၣ် ဘၣ်မနုၤလၢပဘၣ်တဲထီၣ်တၢ်ဒ်န့ၣ်လဲၣ်. အနီၢ်ကီၢ်ဘၣ်သ့ၣ်သ့ၣ်ခိၣ်နၢ်လၢနသ့ၣ်တဖၣ်န့ၣ် ဘၣ်သ့ၣ်သ့ၣ်မ့ၢ် လၢတၢ်သ့ၣ်ညါအတၢ်ကူၣ်တၢ်ဆးဒၣ်ဝဲန့ၣ် အကမၤလၢထံသဘျ့ကီၢ်သဘျ့လီၤ. မ့တမ့ၢ်တမၤမဃ့ဘၣ်ဟါ. နာ်က့ပအိၣ်လၢထံချၢကီၢ်ထံယံာ်ကီၢ်ယံာ် ပထံၣ်ဝဲဒၣ်တၢ်ဂဲၤလိာ်န့ၣ် တဖျါဝဲလၢထံသဘျ့ကီၢ်သဘျ့ပှဲၤပှဲၤဘၣ်အဃိန့ၣ်ဒီး ကမျၢၢ်တၢ်ထံၣ် ကမျၢၢ်ပာ်ဖျါထီၣ်ဝဲဒ်န့ၣ်လီၤ. အဃိန့ၣ်ဒီး တမ့ၢ်လၢပာ်ဒ့ၣ်ပာ်ကမၣ်ဘၣ်နီတဂၤဘၣ်. အဝဲဒၣ်အိၣ်ဒၣ်လၢ ပထံၣ်ဒ်န့ၣ် အတဖျါလၢ မ့မ့ၢ်တၢ်တမံၤမံၤန့ၣ် အဖျါဒ်သိးကဒုကယီၢ်ကဒုကယီၢ် တဖျါရှဲဘၣ်အဃိန့ၣ်ဒီး အမ့ၢ်ဒၣ်ကမျၢၢ်တၢ်ပာ်ဖျါတခါ အဃိဒီးပဃ့ကညးဘၣ် ခိၣ်နၢ်မိၢ်ပၢ်သရၣ်သမါတံၤဖိသကိးဖိခဲလၢာ် တၢ်ကမျၢၢ်တၢ်ပာ်ဖျါဒ်သိးယတဲတ့ၢ်လီၤ ကမ့ၢ်တၢ်သဘျ့န့ၣ်လီၤ. ခိၣ်နၢ်ဒိကနၣ်တဒိကနၣ်တခါန့ၣ်ဟီဒီး အဝဲန့ၣ်တမ့ၢ်ပမူဒါလၢၤဘၣ်. အဃိန့ၣ်ဒီးပအဲၣ်ဒိးတဲလၢပှၤဒိကနၣ်တၢ်ဖိကိးနီၢ်ဂၤဒဲး သုကကွၢ်ကပာ်ဘၣ်ပတၢ်ဂံၢ်ဆံးဘါစၢ် ဒ်ကမျၢၢ်တဂၤပတၢ်ပာ်ဖျါ မ့တမ့ၢ်တၢ်လၢတၢ်ပှဲၤနာ်က့ဒီး ပနာ်သပှၢ်လၢကမျၢၢ်အပတီၢ်ဒၣ်ဝဲဒၣ် လၢပဂီၢ်န့ၣ်ဒီး ပပာ်လၢမ့ၢ်တၢ်လုၢ်ဒိၣ်ပှ့ၤဒိၣ်န့ၣ်လီၤ. အဃိဒီးဆၢဂ့ၤဆၢဝါက့ၤ ကီၢ်သူလ့ၤဖိမုၣ်ဖိခွါလၢအိၣ်လၢတၢ်လီၢ်ကိးတီၤဒဲး လၢဟဲနုာ်လီၤဒီးဟ့ၣ်ဂံၢ်ဘါဘၣ်ဒ် ကီၢ်သူလ့ၤ direction အဝဲအံၤ ဒီးဒိကတၢၢ် ပဆၢဂ့ၤဆၢဝါလိာ်သးလၢပကထံၣ်လိာ်က့ၤသးလၢ ကီၢ်သူလ့ၤတၢ်သဘျ့နီၣ်တယၢ်တဘ့ၣ်ဃီအဖီလာ်န့ၣ် မ့ၢ်ယၤဒီးပသကိးဝဲအံၤ ပတၢ်ဆၢဂ့ၤဆၢဝါလိာ်သကိးပသးလၢ နံၤဒီးကတီၢ်ဒီးနၣ်ရံၣ်ဝဲန့ၣ်လီၤ. တၢ်ဘျုး.